အဝဲအံၤ ကီၤလၤပူအမိုင် ကီၤလၤပူအမိုင် ဒိးတဲမိုင်န့ၣ် ကီးလၢ သကိးဖိတဲဘၣ်ဘီ တဲမိုင် အပျ့ၤဆူယိၤ ကီၤလၤပူ တၢ်ဂ့ၤမ့ၢ်ဘူၣ်န့ၣ် တဘၢဒံးဘၣ်ဘိကၢ်ဒံးဘၣ်ယံၤန့ၣ် အထီၣ်တၢ်မၤလိလၢနပၢ်ဝဲ အဘူၣ်ဒၣ်လၢထံဂၤကီၢ်ဂၤလီၤ. အတကျၢၤပျုၤဘၣ်, ပှၤကညီလၢအကျၢၤပျုၤန့ၣ် ဘၣ်အိၣ်လၢကစၢ်ကီၢ်. တၢ်တကျၢၤပျုၤဘၣ်န့ၣ် နၤန့ၣ်အီၣ်ဆၣ်ဆံၣ်လံဘ့ၣ်ဒံး, မ့ၢ်တဲန့ၣ်ခးခးခး, ခး, လၢကမျၢၢ်ဘၣ်ထံၣ်ဘၣ်ဟးဟီတသ့ၣ်ညါဘၣ်, ကလုၢ်လီၤအီၣ်ကမျၢၢ်ဟီတအိၣ်ဘၣ်. မၢပှၤခးခး ပဲာ်စီၤန့ၢ်ပှၤဘၣ်ခးလီၤ. လၢကမျၢၢ်န့ၣ် ဘၣ်တူၢ်တၢ်ဘၣ်ခီၣ်တၢ်ထဲလဲၣ်သုတသ့ၣ်ညါဘၣ်. ကမျၢၢ်ဘၣ်ထံၣ်ဘၣ်ဟးလၢမဲာ်ထံမဲာ်နိ လၢဒ်လဲၣ်ဖိလဲၣ်အိၣ်လဲၣ်ဘျဲၣ်, သုသးဒီးသုအီၣ်မ့ၤဒီးသုသးကပဲဘၢအံၤလဲၣ်. သုအီၣ်မ့ၤသုသးတပဲဘၢ သုဖးလ့ၣ်စီဆှံလီၤ. အဲၣ်နသးအဲၣ်ပှၤကိးဂၤဒဲးအသး သုတၢ်န့ၣ်သုကျီၢ်သံလီၤသးကီလီၤလီၤမး, အဘျုးအဖှိၣ်တထီၣ်န့ၣ် ကနၣ်မ့ၢ်ထံ ခိၣ်နၢ်ဟဲလၢကီၢ်ချၢယဲၢ်အဘျုးဖှိၣ်ထီၣ်နီတမံၤဧါ လၢထံၣ်ဆါလၢ နီၢ်ကျါမးတဘူၣ်ဘၣ်, ထံၣ်မ့ၣ်အူပှဲၤမးတဘူၣ်ဘၣ်, မ့ၢ်တဲမံၤန့ၣ် သ့ၣ်တဲာ်ဝၣ်တဲာ်, ထံတဲာ်ကီၢ်တဲာ် မ့ၢ်တဲမံၤန့ၣ် ထံၣ်မ့ၣ်အူပှဲၤတဘူၣ်ဘၣ်, လၢအ့ၣ်ဆါလၢနီၢ်ကျါတဘူၣ်ဘၣ်, ဟးအီသံးဟးတိၢ်ဘျိမးတဘူၣ်ဘၣ်, မ့ၢ်တဲမံၤန့ၣ် သ့ၣ်တဲာ်ဝၣ်တဲာ်ပြး, လၢလဲၤလၢဝ့လါဝါသဲးကၠီပျီစဲး, ခးခးခး, သုကမျၢၢ်ဘၣ်ထံၣ်ဘၣ်ဟးလၢမဲာ်ထံမဲာ်နိလၢတၢ်ဖှီၣ်တၢ်နးသုတထံၣ်ဘၣ်. လၢသုဆၢက့ဃိန့ၣ်, သုခိၣ်သုနၢ်ထံၣ်ဝဲက့ဃိန့ၣ် တထံၣ်ဘၣ်ကမျၢၢ်လၢၤဘၣ်. သုနၢ်ပၢၢ်, တၢ်လၢက့န့ၣ်မၤတၢ်သ့မျိုးမျိုးလီၤ. တုၤလၢပှၤန့ၢ်လီၤဘျီန့ၣ် ပှၤတထံၣ်ကမျၢၢ်လၢၤဘၣ်. တိၢ်နီၣ်န့ၣ် ကမျၢၢ်မၤဃူမၤဖိးဒၣ်ဝဲလၢပယီၤန့ၣ်, သုတဘၣ်ဒုးဘၣ်သဲးနီတဘၣ်, သုမ့ၢ်ဒုးဒုးလီၤဆီ, သုတဘၣ်လဲၤမၤစံးဆူးလၢကမုၣ်ကမျၢၢ်တဂ့ၤ. ကမျၢၢ်ဘၣ်ဝံန့ၢ်ပျၢ်လၢသုဖိသၣ်, ကမျၢၢ်ဘၣ်ဒူးအီၣ်ပျၢ်လၢသုဖိသုမါ, ဘၣ်ခိးန့ၢ်ပျၢ်လၢသုဖိသုမါလံန့ၣ်, သုတိၢ်နီၣ်န့ၣ်, သုကဲသုးကဲသံၣ်န့ၣ်လၢမနုၤဒုး, ဂံၢ်ဘါလဲၣ် လၢကမျၢၢ်ဂံၢ်ဘါလီၤ. ဘၣ်လၢဂ့ၤ, ဘၣ်နံၤဟါလၢဂ့ၤ, စကဲမုၢ် ဘိကၢ်တသံကဘၣ်, RIP, RIP, RIP. No, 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 no. စကဲမုၢ်ဧၢ, နအဲၣ်ဒိးထံၣ်ယၤန့ၣ်, နဟဲက့ၤထံၣ်ဒီးယၤသ့လီၤ. နာ်က့န့ၣ်, ယတလူၤခးကီၤလၤဖိဘၣ်, ယတလူၤခး KTLA ဘၣ်, ယဟဲဝံဘၣ်ဒီး KTLA လီၤ. နမ့ၢ်တအဲၣ်ဒိးလၢယလူၤခးပှၤဘၣ်န့ၣ်, ယဟံၣ်လၢဘၣ်တၢ်ဒွဲၣ်အူဒီးမ့ၣ်အူ, ယကါလၢဘၣ်တၢ်ဒွဲၣ်အူဒီးမ့ၣ်အူ, အန့ၣ်ယဖိအတၢ်လီၤ. ယကါမၤတၢ်မၤ အီၣ်ဘၣ်ဒီးယပှၤသံၣ်ဖိသၢဖိ, ယမ့ၢ်လီၤဖးနာ်က့ဒီးယဖိယမါန့ၣ်, ယမါယမံၤပှၢ်ယဖိ တလီၤဖးဒီးယၤဘၣ်. စကဲမုၢ်ဧၢ, နအိၣ်ပူၤတမျၢ်န့ၣ် အိၣ်ပူၤကၠီဒီဒီ, ယတဟးခးကီၤလၤဖိဘၣ်, ယတဟးခး KTLA ဘၣ်, ယဟးခးတမျၢ်, ခီဖျိလၢ ယတမၤပှၤတၢ်နီတမံၤဘၣ်, ယအိၣ်ဒၣ်လၢ 203 သုးရ့ၣ်, ယဟးက့ၤထီၣ်ဟးလၢယဖိ, ယဟးက့ၤထံၣ်လၢယဟံၣ်မ့ၣ်အူအီၣ်, အဃိန့ၣ်ယခး ယပာ်ပနီၣ်တမျၢ်, နသုအိၣ်ပူၤတမျၢ် ပှၤကီၢ်ချၢကရၢန့ၣ် အိၣ်ပူၤကၠီဒီဒီ, တၢ်ဝဲ RIP. ကၢ်လၢဟဲကီးန့ၣ် ကီၤလၤဖိ, အိၣ်ကတဲာ်ကတီၤဘၣ်, မ်ယွၤဆိၣ်ဂ့ၤနၤဝဲ, ပှၤလၢကီၢ်ချၢလၢအအိၣ်ပူၤဝဲတမျၢ်န့ၣ်, မ့ၢ်တအဲၣ်ဒိးဝဲလၢယလူၤခးတၢ်ဘၣ်န့ၣ်, ဟးက့ၤဘှီန့ၢ်က့ၤယဟံၣ်, ဟးက့ၤဃုန့ၢ်က့ၤယမီထိၣ်, ယကါ, ဟးက့ၤဃုန့ၢ်က့ၤယကါ, ယကါဒီးယဟံၣ် မ့ၢ်ကဲထီၣ်က့ၤဒ်သိးအလီၢ်န့ၣ်, ယတလူၤခးပှၤနီတဂၤဘၣ်, ယအိၣ်ဒၣ်လၢယလီၢ်လီၤ. ဒီးတိၢ် စ့ယိၤအကလီၢ် 200, ဃုန့ၢ်က့ၤယၤ, နသုမ့ၢ်တအဲၣ်ဒိးလၢယလူၤခးတၢ်ဘၣ်န့ၣ်, ယတလူၤခးကီၤလၤဖိဘၣ်, တလူၤခး KTLA ဘၣ်, ယလူၤခးတမျၢ်. တမျၢ်ဖိကီၤလၤဖိ, ကလဟ့ၣ်ကီးန့ၣ်, ယဟဲဝဲအံၤန့ၣ် ပာ်ဒဲ KTLA လီၤ. ဟဲခးတၢ်ဝဲန့ၣ် ပာ်ဒဲ KTLA အနီၢ်ကစၢ်လီၤ တိၢ်နီၣ်. နသုမ့ၢ်တအဲၣ်ဒိးလၢယလူၤခးတမျၢ်ဒူၣ်န့ၣ်ဘၣ်န့ၣ်, ဟးက့ၤဘှီန့ၢ်က့ၤယဟံၣ်, ဟးက့ၤဃုန့ၢ်က့ၤယကါ, ဟးက့ၤပှ့ၤန့ၢ်က့ၤယကါ, ဟ့ၣ်က့ၤယတိၢ်အကလီၢ် 200. က့ယိၤသၢ, တၢ်န့ၣ်တမ့ၢ်ဘၣ်ယတၢ်ဘၣ်, ယဖိအတၢ်, ယပှၤသုးဖိအတၢ်, ယတယူၢ်တံၢ်ဘၣ်, ဟ့ၣ်ဝဲန့ၣ် ကဟးတမျၢ်ဝဲဒီးကဟ့ၣ်က့ၤယၤ. ယအဲၣ်ဒိးတၢ်လၢပှၤလၢကီၢ်ချၢလၢအထီၣ်ခဲဝဲတမျၢ်ကရၢန့ၣ်, လီၤန့ၢ်က့ၤလီၤ. No, no, ဘိကၠါယမ့ၢ်သ့န့ၣ်, ဘိကၠါယမ့ၢ်သ့, ဘိကၠါစံၣ်ဒ်လဲၣ်. ကလၤဖိ, ဖိဘၣ်ယဘၣ်ဘျီအါဒ်လံ. ယသူယသိၣ်မးတလီၤကၠီဘၣ်, no, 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 no. ယတလိၣ်တန့ၢ်ဘၣ်, နတၢ်တဲန့ၣ်, ယတလိၣ်န့ၢ်ဘၣ်. ဘိကၠါယီၢ်န့ၢ်ဘံနီၤ, တဒံတၢ်နီၤ, ဘိကၠါမီၢ်နီၤ တမ့ၢ်ဘၣ်. ဘိကၠါအမဲာ်ဝဲ, အမဲာ်အမဲာ်, အပျီၢ်မဟီၣ်ပူၤဒီး, ကၠါလၢဟဲကီး ယီၢ်ခမး.